ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ်, ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤ ပှၤအါဂၤ ကမျၢၢ်အါဂၤ ကီၢ်သူလ့ၤဖိအါဒံအါဂၤ လၢခိၣ်နူာ်ပူၤန့ၣ်ဒီး အိၣ်ထီၣ်ဝဲဒၣ် အိၣ်တ့ၢ်ဝဲဒၣ်လၢ အဝဲ ကီၢ်သူလ့ၤ KTLA န့ၣ်ဒီး လီၤမၢ်ဝဲတန့ၢ်လၢၤဘၣ်. အဝဲန့ၣ်ပှၤအါဂၤဒီး အိၣ်တ့ၢ်လၢပှၤတၢ်ဆိကမိၣ်ဒီး ပှၤအါဂၤဆိကမိၣ်ဒီးတဲဝဲ, တဘျီအခါတၢ်ဆိကမိၣ်လၢ KTLA ကဲထီၣ် စှၤလါတီၢ်ပူၤဒီး KTLA ဒီးတၢ်ကမၤလၢ ခီဖျိဒီး ပှၤလၢအသးဟ့ KTLA သ့ၣ်တဖၣ်န့ၣ် ကမၤဒၣ်လၢအလီၤမၢ်န့ၣ်လီၤ. ဒီးလၢတၢ်ကတိၤဒံးအဃိန့ၣ် ပှၤတနီၤနီၤဆိကမိၣ်လၢဖုဘီသးဟ့ KTLA မ့ၢ် တၢ်ဝဲန့ၣ်တမ့ၢ်ဘၣ်. တၢ်လၢပတဲအီၤန့ၣ် ပှၤတနီၤ KNLA သးဟ့ KTLA တမ့ၢ်ဘၣ်. တၢ်လၢပှၤသးဟ့ KTLA န့ၣ် သုသ့ၣ်ညါလီၤ. ကီၢ်သူလ့ၤန့ၣ်ဒီး သုးမုၢ်ဒိၣ်န့ၣ် ပှၤလၢအသးဟ့န့ၣ်ဒီး မ့ၢ်မတၤလဲၣ် မ့ၢ်ဒုၣ်ဒါသ့ၣ်တဖၣ် ဒီးဆိကမိၣ်လၢ စှၤလါတီၢ်ပူၤန့ၣ် ကကျဲးစၢးဝဲ ကနုာ်လီၤ ကမၤသ့ၣ်ဖး ကတီၢ်ဟးဂီၤ ကမၤလီၤပြံလီၤပြါတုၤလၢအလီၤမၢ်ခဲလၢာ်ခဲဆ့န့ၣ်လီၤ. နာ်သက့ဒီး တလီၤဘၣ်အမဲာ်ညါ ခဲခဲအံၤန့ၣ်ဒီး တၢ်ဆၢတဲာ်အိၣ်ထီၣ်ဝဲဒၣ်လၢ ပှၤသးကံၢ်ပူၤကိးနီၢ်ဂၤဒဲး တၢ်ကရၢကရိမ့ၢ်ဂ့ၤ တၢ်ကိးဖုဒဲးဒီး ပာ်ပနီၣ်ဝဲလၢ KTLA န့ၣ် လီၤမၢ်ဝဲတသ့လၢၤဘၣ်. လၢဟီၣ်ခိၣ်အမဲာ်ဖံးခိၣ်ဝဲန့ၣ် လီၤမၢ်တသ့ဘၣ်. အမဲာ်ညါန့ၣ် အလီၤဂာ်လၢပှၤအါဂၤထံၣ်ဝဲ ဒီးထံဂုၤကီၢ်ဂၤစ့ၢ်ကီးထံၣ်ဝဲလၢ ကဖျါထီၣ်အါထီၣ်ရူၤရူၤဝဲန့ၣ်န့ၣ် အမ့ၢ်တၢ်တခါလၢ ယအဲၣ်ဒိးတဲလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. အဃိန့ၣ် ချုးဒံးလၢပလဲၤလၢတၢ်တဲသကိးဒံးဘၣ်န့ၣ်န့ၣ် လၢတၢ်ဂ့ၢ်ဝဲအံၤအတကွီၣ်ကိးမံၤဘၣ်န့ၣ်န့ၣ် သးအိၣ်တူၢ်လိာ်ဒီးကွဲမုာ်က့ၤကီၢ်သူလ့ၤ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤဖိသကိးဖိခဲလၢာ်ခဲဆ့ ဆူကီၢ်သူလ့ၤ Direction Reconciliation Center ကဒီး အသီတဟါအံၤန့ၣ်လီၤ. တနံၤညါအံၤ ကမ့ၢ်ဝဲဒၣ် လါမတၤလီၤ, လါ March 21 သီ, မ့ၢ် 22 သီ ဝံသးစူၤ လါ March 22 သီ, 2025, မ့မ့ၢ်လၢခရံာ်နံၣ်ဒီး အဝဲကမ့ၢ်ဝဲဒၣ် 8 သီ, လါလီၤဒၣ် 8 သီ, သွ့ကီလီၤ 8 သီ 2764 န့ၣ်န့ၣ်လီၤ. ကဲ, ပဟဲက့ၤကဒါလၢတၢ်ဂ့ၢ်ဝဲန့ၣ်လီၤ. ဒီးအါစုအါဘျီလၢပတၢ်ကတိၤအပူၤန့ၣ်ဒီး အကဲထီၣ်က့ၤဝဲဒၣ် ပှၤလၢအကနၣ်တၢ်တသ့ဒီးတနၢ်ပၢၢ်တၢ်သ့ၣ်တဖၣ် ဖီၣ်တၢ်တကွီၣ်သ့ၣ်တဖၣ်န့ၣ်ဒီး ဘျီကီၢ်ဆိကမိၣ်လၢပလဲၤတဲပှံၤထီၣ်က့ၤဝဲဒၣ် KNLA မ့ၢ်အသးမ့ၢ်ဂ့ၤ KNDO အသးမ့ၢ်ဂ့ၤ ဒ်သိးလၢကမၤဟးဂီၤဝဲဒၣ် KTLA တၢ်နီၢ်နီၢ်ဒီး ပတၢ်ကတိၤအခီပညီတအိၣ်ဒ်န့ၣ်နီတစဲးဘၣ်. ဒီးတဘျီခီလၢတၢ်ကတိၤအါကျါဒီး ခဲအံၤနဝဲဒီး အဒုးကိၢ်ပှံၤထီၣ်ဝဲဒၣ် တၢ်ကရၢကရိတဖုဒီးတဖု သုးမုၢ်တဖုတဖုအဘၢၣ်စၢၤန့ၣ်သ့ဝဲဒၣ်. နာ်က့ဒီးတဟါညါယဟဲက့ၤဖဲဒီး ယအဲၣ်ဒိးတဲဟ့ၣ်ဝဲဒၣ် tip ကီးလီၤဝဲတဲဒၣ်လၢ tip တၢ်ကံၢ်ကၠီတခါလၢကအိၣ်ဝဲဒၣ်လၢသုးမုၢ်ဒိၣ်သ့ၣ်တဖၣ်အခီ အတၢ်ခိၣ်နူာ်ခိၣ်ဖးဝါတၢ်ဆိကမိၣ်အပူၤန့ၣ်ဒီး ပအဲၣ်ဒိးဟ့ၣ်ဂံၢ်ဟ့ၣ် ပအဲၣ်ဒိးတဲသကိးလၢတဟါညါအံၤန့ၣ်လီၤ. လၢပတဲတ့ၢ်လၢအခီၣ်ထံး တၢ်ကရၢကရိကိးဖုဒဲးလၢအထုးဖးအသးဒီး KNU န့ၣ်ဒီး က့ၤမၤသကိးတၢ် လၢမူကသ့အဂီၢ်န့ၣ်ဒီး က့ၤမၤသကိးတၢ်ဒီး အဝဲဒၣ်ကီၢ်ပယီၤ သုးမုၢ်ဒိၣ် တၢ်တီခိၣ်ရိၣ်မဲအဖီလာ်န့ၣ်လီၤ. ဒ်ပစံးတၢ်အသိး က့ၤမၤဝဲဒၣ် အဝဲဒၣ် integration တနီၤ, အဝဲဒၣ် က့ၤမၤဝဲဒၣ် partial integration တနီၤ, အဝဲဒၣ် integration with ceasefire အဝဲဒၣ်အိၣ်အမျိုးမျိုး လၢပပှၤကညီတၢ်ပၢၢ်ဆၢအပူၤန့ၣ်ဒီး တၢ်ပၢၢ်ဆၢ သုမ့ၢ်ကွၢ်လၢကျိာ်ကလုာ်ပူၤန့ၣ် တဲဝဲရှဲရှဲဖိလီၤ. ဘၣ်ဃးဝဲဒီး ကညီတၢ်ပၢၢ်ဆၢန့ၣ် လီၤတဲာ်ဝဲဒၣ်လၢတၢ်ဂ့ၢ်လွံၢ်ခါ ဒီး ဟးထီၣ်ကွံာ်ဝဲဒၣ်တၢ်ဂ့ၢ်လွံၢ်ခါ လၢအမ့ၢ်ဝဲဒၣ် လီၤတဲာ်ဝဲဒၣ်လၢ ဖျိဝဲဒၣ်လၢ လဲၤနုာ်လီၤဝဲဒၣ်ဆူ ဒုၣ်ဒါအတကွီၢ်ပူၤ ဒီးလီၤတဲာ်ဝဲဒၣ်လၢဘၣ်အူယံၤအတၢ်ဂဲၤလိာ်န့ၣ်လီၤ. အဃိန့ၣ်ဒီး တဟါညါအံၤဒီး ယကတဲဒီး KTLA အဂ့ၢ် ရှဲရှဲဖိလၢပှၤကနၢ်ပၢၢ်အီၤန့ၣ်လီၤ. ပှၤတနီၤနီၤ ဆိကမိၣ်ဝဲ နဆိကမိၣ် KTLA ကဒုးန့ၢ်ထံဒုးန့ၢ်ကီၢ်ဧါ. ဆိကမိၣ်လၢ KTLA အပဒိၣ်ပပှၢ်န့ၣ် ကသူၣ်ထီၣ်ထံသူၣ်ထီၣ်ကီၢ်န့ၣ်ကန့ၢ်ဧါ. တၢ်ဆိကမိၣ်မ့ၢ်အိၣ်ဖဲန့ၣ်ကမၣ်လံ. လၢသုးမုၢ်ဒိၣ်တဖုဂၤဖုဂၤ တၢ်ကရၢကရိတဖုတဖု အဝဲန့ၣ်ကမၣ်. ဒီးဒ်န့ၣ်အသိးစ့ၢ်ကီးန့ၣ်လီၤ. ပှၤလၢအအိၣ်လၢ KTLA အပူၤ ပဝဲလၢပအိၣ်လၢ KTLA အပူၤ ပကတဲလီၤညီလၢ ပဝဲလၢပအိၣ်လၢ KTLA အပူၤ တၢ်မၤမ့ၢ်န့ၣ် ကီၢ်သူလ့ၤသုးမုၢ်ဒိၣ်ပဆီၣ်ထွဲ ကီၢ်သူလ့ၤပဒိၣ်ပပှၢ်န့ၣ်ဒီး ပအဲၣ်ဒိးထံၣ်ဘၣ်လံ. ဟဲဖျါထီၣ်ကဒုကယီၢ် မ့ၢ်တကျၢၤမ့ၢ်တကျးမ့ၢ်တလၢတပှဲၤနာ်က့န့ၣ်ဒီး မ့ၢ်တၢ်လၢကဲဝဲဒၣ်ပှၤကညီတၢ် တကဲဝဲဒၣ် NUG ပယီၤပဒိၣ်ပပှၢ် ကဲဝဲဒၣ် ကီၢ်ပယီၤ ကဲဒၣ်ပှၤကညီ အဒိၣ်ပှၢ်အဃိဒီး ပဝဲလၢပအိၣ်လၢ ကီၢ်သူလ့ၤပဒိၣ်ပပှၢ်တၢ်တီခိၣ်ရိၣ်မဲအဖီလာ်ဝဲန့ၣ်န့ၣ် ပတဘၣ်ဆိကမိၣ် ဒီးပတဆိကမိၣ်နီတဘျီလၢ ထ့ပဝဲဝဲ ပကသူၣ်ထီၣ်ကီၢ်သူလ့ၤလီၤ တဘၣ်ဃးဒီးပှၤတမံၤဘၣ်. အဃိဒီးတနံၤညါ ယအဲၣ်ဒိးဖဲယက့ၤတဲဖဲကနၣ်အီၤမ့ၢ်ထံ လၢတၢ်ကရၢကရိကိးဖုဒီးဘၣ်မနုၤလဲၣ် အစှၤဘျီဖိဒံဖိသၣ်လၢတနၢ်ပၢၢ်ထံရူၢ်ကီၢ်သးကတိၤတၢ်ဘျီလၢပှၤတနီၤနီၤ KTLA လၢပှၤမ့ၢ်မၤန့ၣ် ပျးဘၣ်တမၤဘၣ်. မတၤသးကမၤဝဲလဲၣ် ပှၤကမၤတၢ်ဒီးအိၣ်ဒုၣ်ဒါလီၤ. ပှၤကညီန့ၣ် ပှၤတမၤလိာ်ပှၤသးနီတဘျီဘၣ်. ပှၤသ့ၣ်ညါလီၤ ပှၤကဲပှၤ နာ်က့ဒီးလၢတၢ်အ့ၣ်လိာ်သး လၢဟံၣ်ဖိဃီဖိတၢ်ဘၣ်ယိၣ်လၢနီၢ်ကစၢ်တဂၤတၢ်ဂ့ၢ်ကီ ဒ်သိးလၢသုးက့လွံၢ်န့ၣ်ဒီး အဝဲကဲဝဲဒၣ်တၢ်တခါလၢလီၤစၢၤလီၤသွဲၣ်လံ. ပှၤမၤနၢၤတ့ၢ်ပှၤအဆံးလၢပျၢၤလံၤလံၤဒီး ပှၤအဆံးန့ၣ်ဒီးခဲအံၤ ဟဲက့ၤကသါထီၣ်န့ၢ်တကဲးဘျီန့ၣ်ဒီး ဘၣ်ဂံၢ်ဂူာ်ဒီးခိၣ်နၢ်သ့ၣ်တဖၣ် ဒီးကဲထီၣ်တၢ်ကီတၢ်ခဲဖးဒိၣ်တခါ လၢ ခိၣ်နၢ်သ့ၣ်တဖၣ် အဝဲ အ့ၣ်လိာ်သး ဝဲဒၣ်တၢ်ဘၣ်ဂံၢ်ဂူာ်ဝဲဒၣ် ဒီးတၢ်သ့ၣ်တဖၣ်န့ၣ်ဒီး လၢပမၤကတၢၢ်အီၤကန့ၢ်အဂီၢ်န့ၣ်ဒီး ပထဲ KTLA အတၢ်ကစၢ်ဒၣ်ဝဲရှဲဝဲတန့ၢ်ဘၣ်, ထဲ KNU ရှဲဒီးန့ၢ်ဘၣ်, ကဘၣ်မ့ၢ်ဝဲဒၣ် ပဝဲကီၢ်သူလ့ၤပတဲမုၢ်လၢပဒိၣ်လၢကဘၣ်ဟဲက့ၤအိၣ်ထီၣ်က့ၤဝဲလၢ ကဲဝဲဒၣ်ခၢၣ်စးလၢပပှၤဒီကလုာ်ညါအဂီၢ်န့ၣ်ဒီး ပမၤကဘၣ်န့ၣ်လီၤ. အဃိန့ၣ်န့ၣ် ဒ်သိးပတဲတ့ၢ်န့ၣ်လီၤ. KTLA လၢဟးထီၣ်ဒီးတထုးဖးသးဒီးဒုၣ်ဒါဝဲန့ၣ်ဒီး မတၤတဂၤမး ပလၢဆိကမိၣ်တၢ်န့ၣ်ဒုၣ်ဒါလီၤ. ဒုၣ်ဒါန့ၣ်ဆိကမိၣ်ဝဲလံ. ဒုၣ်ဒါဆိကမိၣ်ဝဲလၢ KTLA လၢအလီၤဖးဝဲတမၤသကိးဒီးပှၤဝဲဘၣ်န့ၣ်န့ၣ် ဒီးအတမၤသကိး KNU န့ၣ်ဒီး အဝဲသ့ၣ်ဒုၣ်ဒါန့ၣ်ဃုဝဲဒၣ်ကျဲဒ်သိးလၢ KNU, KNLA, KNDO မ့ၢ်ဂ့ၤ, ဒ်သိးဒီးလၢ ကထံၣ်ဖုၣ်ထံၣ်ဖုၣ်ထီက့ၤအ့ၣ်လိာ်သးဒီး KTLA ဝဲအံၤန့ၣ်န့ၣ်, ဒီးဒ်သိးလၢ KTLA ဝဲန့ၣ်ဒီး အဝဲ ဘၣ်မနုၤလၢတၢ်ကဲထီၣ်သးထံၣ်ခီန့ၣ်ဒီး တၢ်လၢ KNU အခိၣ်နၢ်လၢကလဲၤထံၣ်လိာ်သးလၢတၢ်ဖီခိၣ် မ့ၢ်တဲလၢပျဲၢ်စီၣ်လၢအသီတဘ့ၣ်န့ၣ်ဒီး ဒုၣ်ဒါမ့ၢ်ဂ့ၤ NUG မ့ၢ်ဂ့ၤ မတၤမ့ၢ်ဂ့ၤ အဝဲအတပျံၤဝဲဒၣ် KNU နီတခါဘၣ်. ဘၣ်မနုၤအတလဲၤထံၣ်ဘၣ်ဝဲဒၣ် တၢ်ကရၢကရိန့ၣ် အမံၤထီၣ်လၢတၢ်ဖီခိၣ်နီတခါလၢကဘၣ်တဲဆံးဝဲဒၣ်ဘၣ်. ဒီးဖဲန့ၣ်ဒီးထံၣ်ဝဲဒၣ်လၢ the government ကီၢ်သူလ့ၤမ့ၢ်ဂ့ၤ KTLA လၢတၢ်ထုးဖးသးဒီး KNU ဝဲအံၤန့ၣ်န့ၣ် တၢ်တခါန့ၣ်မ့ၢ်ဝဲဒၣ်ပှၤတဖုလၢ အဝဲဂဲၤလိာ်ဝဲဒၣ်ဒ်သိးလၢကဖျါထီၣ်ဝဲဒၣ်လၢဟီၣ်ခိၣ်အမဲာ်ဖံးခိၣ်လၢမ့ၢ်ပှၤတဖုလၢအထီဒါ KNU န့ၣ်လီၤ. အဝဲန့ၣ်ရှဲရှဲဖိ NUG အတၢ်မၤ ပတတဲပၠးန့ၢ်သုခဲလၢာ်ဘၣ်. နာ်က့ပမ့ၢ်တတဲပၠးန့ၢ်သုဒီး သုကဟးဆိကမိၣ်မကၢ်တၢ်အိၣ်ဝဲဒၣ် အဝဲဒၣ် အခီပညီန့ၣ်ဒီး NUG ထံၣ်လၢလဲၤထီၣ်လၢန့ၣ်မးထံၣ်ဝဲဒၣ် တၢ် ပှၤတဖုအံၤအတၢ်ဖံးတၢ်မၤဒီးတၢ်ဟူးတၢ်ဂဲၤတဘျီဃီန့ၣ်ဒီး NUG န့ၣ် ကိၢ်လူလီၤ မ့ၢ်တဲတၢ်ကတိၤလဲၣ်န့ၣ်န့ၣ် ဒီးဂဲၤလိာ်ဝဲဒၣ်ကျဲကိးကပၤ ဒ်သိးပှၤကညီဖိန့ၣ်ကအ့ၣ်လိာ်သး ဒ်သိးပှၤကညီဖိန့ၣ်ဒီး ကမၤသံမၤကမၤလီၤမၢ်ဝဲဒၣ်ပှၤတဖုအံၤ. ဘၣ်မနုၤလဲၣ် အဝဲသ့ၣ်လၢအဂီၢ်န့ၣ်ဒီး KNU ဒီးတမ့ၢ်တၢ်နီတမံၤ KNU န့ၣ်ဒီး အအိၣ်ဒၣ်လၢအဝဲသ့ၣ် တၢ်ဖံးသကိးမၤတၢ်တီခိၣ်ရိၣ်မဲဒီး အ objective လၢကအိၣ်လီၤဆီဒၣ်ဝဲန့ၣ်တအိၣ်ဘၣ်. အိၣ်ဒၣ်လၢကသူၣ်ထီၣ်ဒၣ်ကီၢ်တဘ့ၣ် လၢအမ့ၢ်ဒၣ်ကီၢ် federal ဝဲန့ၣ်ဒီး အဃိန့ၣ်ဒီး လၢအဝဲခိၣ်နူာ်ပူၤန့ၣ်ဒီး တၢ်လၢအကမၤပျံၤမၤဖုးအီၤ ကမၤတံာ်တာ်န့ၣ်တအိၣ်ဘၣ်အဃိန့ၣ်ဒီး တဘျီဃီလၢအဝဲမုၢ်တနံၤလၢအလဲၤထီၣ်လၢတၢ်ဖီခိၣ်ဒီး ထီၣ်ဝဲဒၣ်လၢ state အဖီခိၣ်န့ၣ်ဒီး ဖဲတၢ်ဟ့ၣ်လီၤလံာ်အဆၢကတီၢ်န့ၣ်ဒီး ထံၣ်ဝဲဒၣ်ပှၤတဖုလၢအကဘၣ်တၢ်ထီၣ်ဒၣ်ဝဲန့ၣ်ဒီး မ့ၢ်ဝဲဒၣ် the government of ကီၢ်သူလ့ၤ ဒီးကီၢ်သူလ့ၤသုးမုၢ်ဒိၣ်န့ၣ်လီၤ. ဒီးဖဲန့ၣ်ဒီး တဘျီဃီန့ၣ်ဒီး တၢ်သ့ၣ်ညါလၢကီၢ်သူလ့ၤသုးမုၢ်ဒိၣ်န့ၣ်ဒီး အိၣ်ဝဲဒၣ်ဖဲလဲၣ်. ပကတဲပၠးန့ၢ်သုရှဲရှဲဖိဒ်သိးကမျၢၢ်သ့ၣ်တဖၣ် ဖဲန့ၣ်ဒီး ပှၤမဲာ်ချံတုၤလၢပှၤတဲဝဲဒၣ် ကီၢ်သူလ့ၤသုးမုၢ်ဒိၣ်ထံးန့ၣ် ပှၤထံၣ်ဝဲဒၣ်သုးက့လွံၢ်ဒီးသုးက့ဃုလီၤ. အဂၤန့ၣ်တအိၣ်နီတခါဘၣ်. အဂၤန့ၣ်တအိၣ်လၢနီတခါအဃိန့ၣ် တၢ်ဂ့ၢ်ဝဲန့ၣ်န့ၣ် တုၤလၢဟူထီၣ်သါလီၤဘျီန့ၣ်ဒီး ပတဲသကိးဒီးခိၣ်နၢ်တနီၤ နာ်က့န့ၣ်ဒီး တၢ်နၢ်ပၢၢ်လိာ်သးတအိၣ်ဘၣ်. ခိၣ်နၢ်လၢပနာ်န့ၢ်အီၤလၢပဘၣ်တဲဂဲၤဆၢထၢၣ်ဆၢထၢၣ်တသ့တဘူးလၢၤဘၣ်. ဝဲတၢ်ကီတၢ်ခဲန့ၣ်အိၣ်မျိုးမျိုး, ကစံၣ်စံၣ်တသ့ဘၣ် ကဆၢထၢၣ်ဆၢထၢၣ်တဘူးလၢၤဘၣ် ဒီးကဘၣ်မၤဒၣ်ကန့ၣ်အိၣ်အဃိန့ၣ်ဒီး အခဲလၢတၢ်နၢ်ပၢၢ်လိာ်သးဒီးပကဲပှၤကညီန့ၣ်ဒီး ပှၤဟ့ၣ်ကူၣ်ဟ့ၣ်ဖး ဒ်သိးလၢပှၤတဂၤအံၤအမံၤခီဖျိဒီး ပကတဲဝဲဒၣ်တၢ်ကတိၤဒီး တဘျီခါန့ၣ်ကနၢ်ဟူဝဲဒၣ် ဖုဝါခိၣ်အတၢ်ကတိၤဝဲဒၣ်လၢပကီၢ်ခိၣ် သုးခိၣ်ကျၢၢ်အအိၣ်န့ၣ်ဒီး ဒ်န့ၣ်ဒ်န့ၣ်နာ်က့ဒီး အဝဲန့ၣ်ဒီး ပသ့ၣ်ညါတၢ်ခဲလၢာ်ခဲဆ့ ပတတဲဘၣ် မ့မ့ၢ်တတဲဒီး ဖိလံၤတနီၤတနၢ်ပၢၢ်ဘၣ်. ဒ်သိးလၢ အဝဲဒၣ်ဝဲအိၣ်မူကသ့ဒီးဖျါကဂ့ၤဝဲဒၣ်လၢပှၤမဲာ်ညါအဂီၢ်န့ၣ်ဒီး လၢတၢ်ကတိၤတထံၣ်ညါဒီး အဝဲမၤဂ့ၤထီၣ်ဝဲဒၣ် မၤဒုးအိၣ်ထီၣ်ဝဲဒၣ်ပှၤလၢအဂၤသ့ၣ်တဖၣ်အတၢ်နာ်အါမး ခီဖျိလၢအဝဲသူတၢ်ကတိၤတထံၣ်ညါအံၤ အဃိန့ၣ်ဒီး ပတဘၣ်ပဝဲပှၤကညီသ့ၣ်တဖၣ်န့ၣ်လီၤ လၢပှၤတၢ်ကတိၤတထံၣ်ဒီး ပတဘၣ်ဆိကမိၣ်လၢအကမၤတၢ် ကမၤလီၤမိၢ်လီၤမၢ်တၢ် ကမၤဟးဂီၤကအီၣ်ဘၣ်ဒ်ကဒါ တၢ်လိၣ်ဆိကမိၣ်ဘၣ် တလိၣ်ဆိကမိၣ်ဘၣ်. ဘၣ်မနုၤလဲၣ် ပတၢ်အိၣ်မူပဘၣ်ကတဲာ်ကတီၤသး အကဲပှၤကညီလၢကမၤလီၤမၢ်တၢ်န့ၣ် လၢသုခိၣ်နူာ်ပူၤန့ၣ်ဒီး သုမ့ၢ်ဆိကမိၣ်လၢပှၤတဂၤအံၤမၤလီၤမၢ်ဝဲန့ၣ် သုဖးနးတခါလံ တၢ်ဆိကမိၣ်လၢအကမၣ်ဖးဒိၣ်တခါ အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤ ယတဲတ့ၢ်လၢတၢ်ဆီၣ်သနံးအါအဖီခိၣ်အဃိန့ၣ်ဒီး ပှၤဝဲန့ၣ်ဒီးကဘၣ်ကတိၤတၢ်ဒ်လဲၣ်န့ၣ်ဒီး ဒ်သိးလၢ တၢ်နာ်န့ၢ်အီၤကအိၣ်မ့ၢ်ဂ့ၤ ဘၣ်မနုၤလဲၣ် အဝဲဒၣ်တၢၢ်ကွံာ်တဂ့ၤ ကၠိကွံာ်တန့ၢ်လၢၤဘၣ်. တဲဒၣ်လဲၤပဲာ်ထူပဲာ်ကၠီအ့အီၣ်တဂ့ၤ ကၠိကွံာ်တဂ့ၤ ဘၣ်ဆၣ်ပှၤတၢ်ကတိၤန့ၣ် အဝဲခဲန့ၣ်ဟဲလီၤဂာ်လီၤဂာ်လၢတၢ်ဂ့ၢ်ဝဲအံၤအဃိန့ၣ်ဒီး ဖဲလၢ လံာ်လဲၢ်လၢဟဲလၢတၢ်ဖီခိၣ်ဝံၤန့ၣ်ဒီး ပ ဘျီဃီဒီးခိၣ်နၢ်လၢဒိၣ်ထီလၢအမၤသကိးတၢ်ဒီးထံဂုၤကီၢ်ဂၤ ဖဲန့ၣ်န့ၣ် တၢ်ပတဲတ့ၢ်လံဒီး UN အခိၣ်ဒိၣ်လၢအမတၤသ့ၣ်တဖၣ်န့ၣ်ဒီး သ့ၣ်ညါလိာ်သးဒီး ကီၢ်သူလ့ၤပဒိၣ်ပှၤခိၣ်နၢ်အိၣ်လီၤဒီး အဃိန့ၣ်န့ၣ် တၢ်ဂ့ၢ်ကီလၢအကဲထီၣ်တၢ်မနုၤန့ၣ်ဒီး ပသ့ၣ်ညါလီၤပှၤဘၣ်မၤဒ်လဲၣ် ဒီးဖဲန့ၣ်ဆၢကတီၢ်န့ၣ်န့ၣ် တၢ်လၢကဲထီၣ်သးသ့ၣ်တဖၣ် ပတဲအီၤခဲလၢာ်တသ့ဘၣ် နာ်က့ဒီးအဝဲတမ့ၢ်ဒၣ်ပတၢ်တဲဘၣ် နာ်က့အီၤန့ၣ်ဒီး ဒ်သိးလၢကမျၢၢ်ကသ့ၣ်ညါဝဲအဂီၢ်န့ၣ်န့ၣ် တမံၤဟီန့ၣ်ဒီး တၢ်ကးထီၣ် ဖဲန့ၣ်ဒီး တၢ်ကးထီၣ်ဟ့ၣ်လီၤတၢ်ကလုၢ်တၢ်ဂဲၤလိာ်ဝဲဒၣ်လၢကျဲကိးကပၤဒဲးန့ၣ်လီၤ. ဒ်သိးလၢ KTLA ကလီၤမၢ်အဂီၢ် ဒီးဖဲန့ၣ်ဆၢကတီၢ်န့ၣ်ဒီး သုမ့ၢ်သ့ၣ်နီၣ်တယံာ်ဘၣ်န့ၣ်ဒီး ဖဲလၢအပူၤကွံာ် ပလၢသုးက့လွံၢ်န့ၣ်ဒီး မ့ၢ်ဘၣ်တဲပှၤဂဲၤဆၢထၢၣ်ဆၢထၢၣ်ဆၢထၢၣ် သုး KNU လၢ တၢ်ဂဲၤဆၢထၢၣ်လၢပှၤဆိကမိၣ်လၢ KTLA ဂဲၤဆၢထၢၣ်က့ၤဒီး KNLA တနီၤန့ၣ်ဒီး အဝဲသ့ၣ်တဖၣ်ဆိကမိၣ်လၢ KNLA န့ၣ်မ့ၢ်တၢ်လီၤ KTLA မ့ၢ်တၢ်လီၤဆီအဃိဒီး ဂ့ၤဒိၣ်တကဲးအဃိကလဲၤယွၤဝဲ ဟဲက့ၤဒီဒူၣ်န့ၣ်လီၤ. ဒီးဖဲန့ၣ်ပကးထီၣ်ဟ့ၣ်တၢ်သ့ၣ်ညါနၤ ပတမ့ၢ် KTLA ဒီး ပတမ့ၢ်တၢ်လီၤဆီလၢ KNLA ဘၣ်. ပမ့ၢ်တၢ်တမံၤဃီလီၤ ဖဲန့ၣ် ပကးဟ့ၣ်တၢ်သ့ၣ်ညါဒီး ခီဖျိန့ၣ်ဒီး KNLA KNDF ဒီး ခဲန့ၣ် နာ်က့တမံၤဟီန့ၣ် ပကဘၣ်ထုးဖးပသးဒီးတၢ်ပၢတၢ်ပြးလၢအမ့ၢ်ဒၣ်တၢ်လဲၤဆူ federal န့ၣ်ဒီး ကဘၣ်ရှဲကဘၣ်ပျီဝဲဒၣ် နအိၣ်လၢ KNLA ဂ့ၤ KTLA တမ့ၢ်လၢ နတဘၣ်ထံၣ် KTLA ဂ့ၤအဃိန့ၣ်ဒီး နဟးထီၣ်ကွံာ်လၢ KNLA အဝဲန့ၣ်တမ့ၢ်တၢ်အဂ့ၤလၢပပှၤကညီအဂီၢ် တမ့ၢ်တၢ်အဘၣ်ဘၣ် ပတဲဒ်န့ၣ် ပဟ့ၣ်ဂံၢ်ဘါသကိးအိၣ်ဖဲန့ၣ်ဟီ နကဲကီၢ်သူလ့ၤသုးမုၢ်ဒိၣ်လီၤ ပအိၣ်လၢကဲကီၢ်သူလ့ၤ ပကဘၣ်နၢ်ပၢၢ်ဒီးကဘၣ်ဒုးဝဲဒၣ်သုးမီၤစိရိၤတခါအံၤ လၢပဟီၣ်ကဝီၤပူၤန့ၣ်လီၤ. ပတတဲလၢဒုးလီၤပှီၢ်လၢ ဝ့ၢ်တကူၣ်မီၣ်လၢ လၢပဟီၣ်ကဝီၤပူၤန့ၣ် ကျဲးစၢးဟံးန့ၢ်က့ၤ နာ်က့ဒီးခီဖျိလၢ ပှၤထံၣ်ဝဲဒၣ်လၢသုးက့လွံၢ်တဖၣ်ခိၣ်နၢ်က့ၤအါအါတလၢအဃိန့ၣ်ဒီး ပှၤနုာ်လီၤခိၣ်နၢ် ပှၤတနီၤနီၤနုာ်လီၤဒီးမၤဟးဂီၤတၢ်ရဲၣ်တၢ်ကျဲၤဝဲအိၣ် ဒီး တုၤဒၣ်လဲာ်လၢပဖုသးပှၢ်ဖုအခိၣ်နၢ်လၢပလဲၤလီၤဝဲဒၣ်ဆူသုးက့လွံၢ်ဒီးတၢ်ဘၣ်ဂ့ၢ်ဂုာ်လၢမၤတၢ်ဖံးတၢ်မၤမ့ၢ်ဂ့ၤဒီး ယတဲနမုၢ်ကွံာ်လံ သုးက့လွံၢ်ခိၣ်နၢ်လၢပျၢၤသ့ၣ်တဖၣ်န့ၣ်ဒီး တၢ်ဖံးတၢ်မၤဒ်လဲၣ်န့ၣ်ဒီး နလဲၤကးဝဲဒၣ်ပှၤဖိလံၤဖိသၣ်လၢဟဲအိၣ်ဖဲအတမၤလိ politics ဘၣ်န့ၣ်က့ အသ့ၣ်ညါဝဲအတၢ်တူၢ်ဘၣ်န့ၣ်အိၣ်လီၤ နၢ်ပၢၢ်ဝဲအိၣ်ဒီဒူၣ်လီၤ. အဃိန့ၣ်ဒီး ခီဖျိလၢ တၢ်ဂ့ၢ်တၢ်ကျိၤဝဲန့ၣ်ဒီး ဖုသးပှၢ်မ့ၢ်ဂ့ၤ လဲၤလီၤဝဲဒၣ် ဒီးခီဖျိလၢ ပတဲတ့ၢ်လံ ဖုသးပှၢ်ဒီးအဝဲဒၣ် အမ့ၣ်အူန့ၣ်ဒီးကပီၤမၤမး တလီၤပံာ်ဘၣ်အဃိန့ၣ်ဒီး မ့ၣ်အူဝဲဒၣ် မ့ၣ်အူဝဲမ့ၢ်လီၤပံာ်ဒီး တၢ်ရဲၣ်တၢ်ကျဲၤဝံၤက့ၤလီၤမး ခီပညီန့ၣ်ဒီး မ့ၣ်အူဝဲန့ၣ်ကဲကပီၤထီဘိအဃိန့ၣ်ဒီး ဖုသးပှၢ်န့ၣ်ဒီးလဲၤဒီးပထံၣ်ဘၣ်ပသ့ၣ်ညါဘၣ်လီၤ. အဝဲဒၣ်ပနၢ်ဟူလၢလဲၤလီၤ ဒီးသံကွၢ်ဝဲဒၣ်သုးခိၣ်ထးဆဲးန့ၣ်ဒီး ခီဖျိဒီး ဟဲက့ၤမၤသကိးတၢ် ဒီး ပနၢ်ဟူလီၤ အဝဲန့ၣ် ပတနၢ်ဟူလၢအကလုၢ်နီၢ်ကီၢ်ဘၣ် ဒီးပှၤလၢအမၤသကိးတဲဒၣ် ဟဲက့ၤမၤသကိးတၢ် ဒီးသံကွၢ်ဝဲဒၣ်လၢဖိဒံဖိသၣ်န့ၣ်အိၣ်ဆံးအါလဲၣ်လၢသုးခိၣ်ထးဆဲးအိၣ်န့ၣ် ဒီးပှၤတဲပၠးန့ၣ် အိၣ် 700 800 ဘျီန့ၣ်ဒီး ကၠီၣ်ထံသးယံာ်လီၤ ခီပညီန့ၣ်ဒီး သုးက့လွံၢ်အပူၤန့ၣ်ဒီး ပမ့ၢ်တဲန့ၣ် ပှၤအဲၣ်ဘၣ် KTLA အါအါဂီၢ်ဂီၢ်န့ၣ်လီၤ. ဒီးဒ်န့ၣ်အသိးတဘျီဃီန့ၣ်ဒီး အဝဲပတဲသကိးတၢ်က့ၤလၢသုးက့ယဲၢ်မ့ၢ်ဂ့ၤ ပတဲလၢပမ့ၢ်တၢ်တမံၤဃီလီၤ. KNLA ဒီးမ့ၢ်ကဲထီၣ် KTLA ပလုၢ်အီၣ်ပှဲၤလီၤ ပလုၢ်အီၣ်သ့လီၤ ပလုၢ်အီၣ်န့ၣ်လီၤ ပမၤဘၣ်လီၤ. အဃိဒီးအအိၣ်လၢ KNLA KNLA န့ၣ်လီၤ ပမ့ၢ်တၢ်တမံၤဃီလီၤ ပတမ့ၢ်တၢ်လီၤဆီဘၣ်. ပကဘၣ် နကဲထီၣ် ပှၤကညီတဂၤဒီး နကအိၣ်မူလီၤ နကအိၣ်မူဒ်သိးဖုဘီဒီး ပအိၣ်ဆီသုးတဖျၢၣ်ဃီမ့ၢ်တသ့ ကရၢၢ်တဖျၢၣ်ဃီပကဘၣ်သ့. အဃိန့ၣ်ဒီး တၢ်ဂ့ၢ်ဝဲပတဲသကိးဒီး ခီပညီန့ၣ်ဒီး လၢသုးက့ယဲၢ်န့ၣ်ဒီး ပအဲၣ်ဒိးဂဲၤဆၢထၢၣ်ဒီဒူၣ် ပတဲတဘၣ်ဂဲၤဆၢထၢၣ်ဘၣ်. ပမ့ၢ်တၢ်တမံၤဃီလီၤ. ကျဲးစၢး မၤဘၣ်က့ၤလၢ KNU တၢ်လဲၤကျဲတခါ ပကဘၣ်ကျဲးစၢး ပဘၣ်ဃုအကျဲဒ်လဲၣ်. တမ့ၢ်လၢတၢ်ဆၢလၢတမ့ၢ်တၢ်မၤသံမၤဝီတၢ်ထီဒါလိာ်သးဘၣ်. နာ်က့န့ၣ်ဒီး ဒ်လဲၣ်ဒ် KTLA ကဘၣ်အိၣ်ထီၣ်ဝဲလီၤ. တအိၣ်ထီၣ်တသ့ဘၣ် မ့ၢ်တအိၣ်ထီၣ် ဘၣ်မနုၤလဲၣ် တၢ်ဝဲန့ၣ်ဒီး အမ့ၢ်တအိၣ်ထီၣ်ဆိဘၣ်န့ၣ်ဒီး ပသ့ၣ်ညါ KNLA န့ၣ်ဒီး ခီဖျိလၢ အဝဲဘၣ်တၢ်စှီၤတ့ၢ်ဃာ်လၢ KNU ဒီး KNU ဘၣ်တၢ်စှီၤတ့ၢ်ဃာ်လၢတၢ်ကရၢကရိအါဘိလၢအိၣ်လၢကီၢ်ပယီၤပူၤအဃိန့ၣ်ဒီး အတသ့ဘၣ်. အဃိဒီး KNLA မ့ၢ်ဂ့ၤ KNDO မ့ၢ်ဂ့ၤဒီး အဝဲအိၣ်ဒၣ်လၢ KNU တၢ်စှီၤဃာ်အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် ပ KTLA န့ၣ်ကဘၣ်အိၣ်ဝဲဒၣ်လီၤ. တမ့ၢ်လၢ ပမ့ၢ်တဲလၢဒီး ပကဲတၢ်တမံၤဃီဘၣ်မနုၤပထုးဖးသးလဲၣ်. အဝဲန့ၣ်ဒီး politics အဝဲဒၣ် guideline အဝဲဒၣ် roadmap လၢအကဘၣ်ဒါလိာ်သးလၢ politics ပ objective န့ၣ်ဒီး အဝဲဒၣ်လီၤဆီလိာ်သးအဃိန့ၣ်ဒီး တၢ်ဝဲကဘၣ်အိၣ်ဒီး မုၢ်တနံၤန့ၣ်ဒီး ပနာ်သပှၢ်ကတၢၢ် KNLA လၢ တတူၢ်လိာ်ဝဲဒၣ် အတတူၢ်လိာ်ဝဲဒၣ် KNU အတၢ်မၤနီတဂၤဘၣ် လၢတၢ်ကလဲၤ federal န့ၣ် အိၣ်ဝဲဒၣ်စှၤဂၤလီၤ. နာ်က့န့ၣ်ဒီး ခိၣ်နၢ်ဒိၣ်ထီခီဖျိလၢသုးခိၣ်ကျၢၢ်မတၤန့ၣ်ဒီး တၢ်ဝဲန့ၣ်တၢ်ထံၣ်ဃုာ်အိၣ်ဃုာ်လၢကလဲၤဃုာ်မၤဃုာ်သကိးန့ၣ်အိၣ် ခီဖျိပှၤကညီန့ၣ် လီၤမုၢ်လီၤဖးအါဖုအဃိန့ၣ်ဒီး တၢ်မၤသကိးတၢ်နၢ်ပၢၢ် ဒ်လၢနမ့ၢ်ဂဲၤဆၢထၢၣ်န့ၣ်ဒီး မ့ၢ်တၢ်ကီတၢ်ခဲအဃိန့ၣ်ဒီး ဒ်န့ၣ်အဃိဒီး ပ KTLA လၢဟဲအိၣ်ထီၣ်ဝဲန့ၣ်န့ၣ် သုကဲ KNDO သုကဲ KNLA K မတၤလီၤ, K မတၤ KK မတၤလီၤ, ပပာ်သုလၢသုကွၢ်နၤ သုမ့ၢ်ကီၢ်သူလ့ၤ သုမုၢ်ဒိၣ်န့ၣ်လီၤ. သုမ့ၢ်တပာ်ဝဲလၢ သုမ့ၢ်ပာ်ဝဲလၢကရၢထီၣ်ဆံး ကရၢမတၤ, ဝဲလၢပတၢ်ဆိကမိၣ်ဒီးပဖၢလီၤပာ်န့ၣ် လၢပှၤမၤတၢ်ဖိကိးနီၢ်ဂၤဒဲးလၢခိၣ်နၢ်ပူၤန့ၣ်လီၤ. ပတပာ်သုလၢဒုၣ်ဒါဘၣ်, ဒီးပပာ်သုကီၢ်သူလ့ၤသုးမုၢ်ဒိၣ်လၢလၢပှဲၤပှဲၤန့ၣ်လီၤ. နာ်က့တၢ်လၢသုတထံၣ်ဘၣ်တခါန့ၣ်ဒီး တၢ်လၢပထံၣ်တခါန့ၣ်ဒီး အဝဲန့ၣ်ပအိၣ်ကၠူကၠူ, အဝဲန့ၣ်န့ၣ် ရှဲရှဲဖိ ဒ်သိးလၢ တၢ်မ့ၢ်တဲဝဲဒၣ်လၢချံတဘ့ၣ်နၢအုၣ်ဒီဘ့ၣ်န့ၣ်ဒီး နာ်က့ဒီး ပသုတပာ်လၢချံတဘ့ၣ်န့ၣ်အပူၤဒီး အဃိန့ၣ်န့ၣ် အဝဲမ့ၢ်တၢ်ခွဲးတၢ်ယာ်တခါလၢသုကဘၣ်ထံၣ်ဆိအီၤ သုကဘၣ်နၢ်ပၢၢ်ဆိအီၤန့ၣ်လီၤ. ပဟ့ၣ်အဒိဖးဖးန့ၣ်ဒီး ဖဲလၢတၢ်ကဲထီၣ်တၢ်ဘၣ်ဂံၢ်ဂူာ်အခါန့ၣ် ဖုဘိၣ်မယၤန့ၣ်ဒီး ဂဲၤဆၢထၢၣ်က့ၤ တဂၤဆၢကတီၢ်လၢ ခိၣ်နၢ်အါဂၤဒိၣ်ထီသ့ၣ်တဖၣ် လၢပှၤကူၣ်ဘၣ်ကူၣ်သ့သ့ၣ်တဖၣ် ပာ်တ့ၢ်ကွံာ်အီၤဆၢကတီၢ်န့ၣ် ပှၤဆိကမိၣ်လၢလဲၤတန့ၢ်ဘၣ်, တသ့ဘၣ်. ဒီးဖဲန့ၣ်အဆၢကတီၢ်န့ၣ် ပတဲမ့ၢ်က့ၤလၢ ခီဖျိလၢ NUG ဃုထီၣ်တၢ်ကီတၢ်ခဲမ့ၢ်ဂ့ၤ, ပှၤတဖုဖုမ့ၢ်ဂ့ၤ, ပယီၤလၢအမၤသကိးပယီၤန့ၣ်ဒီး ဘၣ်မနုၤလဲၣ်, ပသ့ၣ်ညါ BPLA အမတၤဒီး တၢ်ခဲလၢာ်အကဲပယီၤန့ၣ်လီၤ. အတကဲပှၤကညီနီတဂၤဘၣ်. အဃိန့ၣ်ဒီး ပပှၤကညီလၢအလဲၤဝံဒီးနါထီၣ်လၢအကျါန့ၣ်အိၣ် နာ်သက့န့ၣ်ဒီး ဒ်လဲၣ်ဒ်လဲၣ်ဂ့ၤန့ၣ်န့ၣ် ဖဲန့ၣ်အဆၢကတီၢ်န့ၣ်ဒီး တၢ်ကီတၢ်ခဲဒိၣ်ထီၣ်တခါဒီး ခီဖျိလၢ KTLA န့ၣ်ဒီး အဝဲဒၣ်ဆီၣ်ထွဲဆှၢဟ့ၣ်ဂံၢ်ဘါဒီး လူၤက့ၤဝဲဒၣ်ထံဖိကီၢ်ဖိလၢကီၢ်ချၢ ဒီး ခီဖျိလၢတၢ်ထံၣ်ဝဲဒၣ်ထဲကီၢ်သူလ့ၤအသုးမုၢ်ဒိၣ်န့ၣ်ဒီး အိၣ်ဝဲဒၣ်လၢထဲသုးက့ဃုဒီးသုးက့လွံၢ်အဃိန့ၣ်န့ၣ် ဒီးပတဲဝဲဒၣ်လၢ KNLA KNDO န့ၣ် သုမ့ၢ်ကီၢ်သူလ့ၤအသုးလီၤန့ၣ် ဘၣ်ဆၣ်ဒီးတတူၢ်လိာ်ဝဲဘၣ်. တဲန့ၣ်န့ၣ် လၢအဝဲခီဖျိလၢ KTLA အတၢ်ဖံးတၢ်မၤ တၢ်ထုးဖးအသးဒီးတၢ်အိၣ်ဆၢထၢၣ်တခါန့ၣ် တတူၢ်လိာ်ဝဲဘၣ်အဃိန့ၣ်ဒီး အဝဲပမ့ၢ်တဲနာ်က့လၢအဝဲမ့ၢ်ကီၢ်သူလ့ၤအသုးမုၢ်ဒိၣ်န့ၣ် အဝဲသ့ၣ်တတူၢ်လိာ်ဝဲဘၣ်. ပတမ့ၢ်ဝဲဒၣ် KTLA ဘၣ်. အဝဲန့ၣ်ခီဖျိဒ်န့ၣ်အဃိန့ၣ်န့ၣ် KTLA န့ၣ် လၢတၢ်အဲၣ်ဘၣ်ပှၤကလုာ် ခိၣ်နၢ်လၢတၢ်အဲၣ်ဘၣ်ပှၤကလုာ်တၢ်ဂဲၤလိာ် ဒ်သိးပထံၣ် ဝဲပလဲၤလၢကၠီၣ်နီၢ်ခိၣ်န့ၣ် ပထံၣ်ဒီး သုအဝဲသ့ၣ်အိၣ်တအိၣ်လၢကၠီၣ်နီၢ်ခိၣ်ပတထံၣ်ဘၣ်. အဃိန့ၣ်ဒီး ဒ်သိးလၢပသုးမုၢ်သံၣ်ဘိသ့ၣ်တဖၣ်အံၤ မ့ၢ်မနုၤ ပသ့ၣ်ညါပပှၤကညီကလုာ်လၢဟဲအိၣ်လၢထံချၢကီၢ်ချၢန့ၣ် သးအိၣ်အဲၣ်တၢ်ပၢၢ်ဆၢအိၣ်ဒံးဒီဒူၣ်န့ၣ်လီၤ. သးအိၣ်အဲၣ်တၢ်ပၢၢ်ဆၢဒီဒူၣ်အဃိန့ၣ်ဒီး ဖဲန့ၣ်ဒီး ဃုထီၣ်ကျဲဃုထီၣ်ကပိာ် ခိၣ်နၢ်ဃုထီၣ်ကျဲဃုထီၣ်ကပိာ် ပဘၣ်မၤဂ့ၤဒ်လဲၣ်. ဒီးပကရၢကရိဒီးဂ့ၤ ဆီၣ်ထွဲတၢ်ပၢၢ်ဆၢဒီးဟ့ၣ်လီၤက့ၤမူဒါ ဒီးဟံးန့ၢ်က့ၤအမံၤအသၣ် ဖဲန့ၣ်လၢတၢ်ကရၢ မုၢ်တနံၤ ဘၣ်မနုၤနသုအိၣ်ဖဲလဲၣ်န့ၣ်ဒီး နသုးမုၢ်ဒိၣ်ထဲလဲၣ် ဒီး လၢစရီပတီၢ်အိၣ်တထံၣ်ဃီန့ၣ် တၢ်ပာ်ဖျါသး ဒ်သိးပကန့ၢ်ဘၣ်က့ၤ အိၣ်လၢဟီၣ်ခိၣ်ဒီတဘ့ၣ်ညါ ပပှၤကလုာ်အသုးမုၢ်သံၣ်ဘိနီၣ်ဂံၢ်ဒီး ခီဖျိလၢပှၤလၢန့ၣ်တဖုဘၣ် မ့ၢ်တတူၢ်လိာ်ဒံးပှၤဘၣ်န့ၣ်န့ၣ် ခီပကးဒီးမၤကန့ၣ် ပှၤတနီၤတသ့ၣ်ညါနၢ်ပၢၢ်ဝဲလၢတၢ်မၤဘၣ်ဒီး ပှၤကီၢ်ချၢဟ့ၣ်ဒီးလိာ်သးပျံၤဘီဟးအံၤလီၤ. ပတလီကီနီတဂၤဘၣ်. နာ်က့လၢထံဒုးကီၢ်သဲးတၢ်လဲၤကတုၤအဂီၢ်န့ၣ်ဒီး ပဘၣ်ကတီၤသးဒ်လဲၣ်. သုဝဲသ့ၣ်သုတတူၢ် သုတသ့ၣ်ညါဘၣ် သုတနၢ်ပၢၢ်တၢ်ဂ့ၤဝဲဘၣ်. အဃိန့ၣ်ဒီး ဖဲန့ၣ်ဒီးပဘၣ် လၢတၢ်တအိၣ်ဒီးလီၤဒီးပဘၣ်မၤဒီး ဒီးပပှၤကလုာ်လၢထံလီၢ်ကီၢ်ပူၤန့ၣ် ပကျဲးစၢးမၤနာ်က့ဒီး ခီဖျိအိၣ်ဘၣ်လၢ KNU တၢ်တီခိၣ်ရိၣ်မဲအဖီလာ်အဃိန့ၣ်ဒီး အဝဲသ့ၣ်တဖၣ်ဘၣ်ပျံၤဘၣ်ဖုးတၢ် ဒီး တုၤဒၣ်လၢ KNU တဟ့ၣ်တၢ်ခွဲးလၢပကဘၣ်နုာ်လီၤကတိၤတၢ်ဂ့ၤဂ့ၤဝဲဘၣ်. အဃိဒီးနမ့ၢ်ထံၣ်ဘၣ်လၢ ဘၣ်မနုၤလၢ KTLA အိၣ်လၢကီၢ်ချၢသ့ၣ်တဖၣ်န့ၣ်ဒီး ပှၤတဲကူဒီးကၤဒီးကၠကွ့လ့မတၤလဲၣ် အဝဲန့ၣ်ဒီးပှၤတဲရၣ် ဒီးအဝဲဒၣ်တၢ်ဂ့ၢ်ဟဲယကတဲခဲတစဲးဖိဒီး တချုးတုၤဒံးဘၣ်န့ၣ် ယအဲၣ်ဒိးတဲဆိတၢ်ဂ့ၢ်တစဲးဖိ ဒီးပျံၤမုၢ်ပျံၤဘီသ့ၣ်တဖၣ် အဝဲန့ၣ်န့ၣ် ပမၤတၢ်ဝဲန့ၣ်န့ၣ် လၢပ benefit လၢပပှၤကလုာ်အဂီၢ် တမ့ၢ်ပတၢ်ကရၢကရိတဖုအဂီၢ်ဘၣ်. ခါဆူညါလၢပကလဲၤတုၤလၢထံကီၢ်တၢ်ပၢတၢ်ပြးအဂီၢ်န့ၣ် ပဘၣ်ဟးဃုက့ၤတၢ်တအိၣ်အလီၢ်ဘၣ်. ပှၤတနၢ်ပၢၢ်လၢၤပှၤဘၣ်, ပဘၣ်ဟးထၢက့ၤပှၤကညီ, ဒီးလၢပှၤကညီဖိလၢအိၣ်လၢထံချၢကီၢ်ချၢန့ၣ် မ့ၢ်ပှၤဖှီၣ်ဖိယာ်ဖိ ပှၤဖိၣ်ဃဲဖိလီၤ. ဘၣ်တၢ်ထူကွံာ်အီၤလၢထံချၢကီၢ်ချၢကဲထီၣ် ဆီဖိၣ်ဃဲလၢကီၢ်ချၢလီၤ. နာ်က့ဒီးပဘၣ်ဟးထၢက့ၤပှၤသ့ၣ်တဖၣ်အံၤ လၢအကမံကွံာ်လၢစရီပတီၢ် ပဘၣ်မၤတၢ်လၢတၢ်ဃံတၢ်စ့တၢ်နါတၢ်ဖှီၣ်အပူၤန့ၣ်လီၤ. ဒီးပှၤကကဲထီၣ်တဂၤန့ၣ် ဘၣ်လဲၤကျီတၢ်ညၣ် ဘၣ်ကျီတၢ်ညၣ် ဘၣ်ကျီထိၣ်ဆၣ် ဘၣ်ကျီကျီၢ်ဆၣ်ပနၢ်ဆၣ် ဒ်သိးလၢကန့ၢ်ဘၣ်ပျံၤတဘိတဘိမ့ၢ်ဂ့ၤ လၢတၢ်ပာ်ပနီၣ်မ့ၢ်ဂ့ၤဒီး တမ့ၢ်အိၣ်ပှၤဟဲပှၤပဲလီၤဖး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 ဘၣ်. ဒ်သိးလၢ ပှၤတဲတ့ၢ်တဘျုးဂၤလံ တတဲလၢၤဘၣ်. အဃိန့ၣ်ဒီး နကဘၣ်ဆီၣ်ထွဲဒီးနဘၣ်ဟ့ၣ်ဂံၢ်ဟ့ၣ်ဘါ ဒီးဝံၤဒီးတၢ်ပာ်ပနီၣ်နၤ, ဒီးလၢတၢ်ဂ့ၢ်ဝဲအံၤအဃိန့ၣ်ဒီး ပှၤအါဂၤ ပှၤလၢသးအိၣ်မၤဃုာ်ပာ်ဃုာ်ဂီၢ်ဃုာ်န့ၣ်ဒီး ပှၤဟ့ၣ်အီၤမူဒါဒ်သိးလၢ မ့ၢ်တန့ၢ်ကီၢ်သူလ့ၤန့ၣ် မတၤတဂၤမးတကဲသုးဘၣ်တၢ်ကျါအံၤနီၤ, မတၤတဂၤဘၣ် နာ်က့လၢစရီပူၤ ကအိၣ်ဝဲဒၣ်လၢ မ့ၢ်တန့ၢ်တၢ်ထီၣ်တဲာ်ရှ့လိာ်အသးဆၢကတီၢ်န့ၣ်ဒီး အဝဲအံၤ ပပှၤတဖၣ်နီၣ်ဂံၢ်နီၣ်ဖီကဘၣ်ဖျါထီၣ်ခဲလၢာ်ခဲဆ့အဃိဒီး ပကတီၤပသးတဂၤ. ကဲ, ပကဲက့ၤကဒါက့ၤဆူ ပှၤတနီၤနီၤတဲဝဲဒၣ် KTLA ကၤဆ့ကၤ ကၠါကွ့လ့ ပျံၤဘီဒီဖှဲးဒီဖှဲး အဝဲယဆိကမိၣ်သး အဝဲသ့ၣ်တနၢ်ပၢၢ်ဝဲဒၣ် ကီၢ်အမဲရကၤ ထံရူၢ်ကီၢ်သဲး ဒီးသုးတၢ်သိၣ်တၢ်သီတၢ်ဘျၢမ့ၢ်ဂ့ၤ နီတမံၤဘၣ်အဃိန့ၣ် ယဆိကမိၣ်သးတဲဝဲဘူးန့ၣ်လီၤ. ကီၢ်အမဲရကၤအပူၤ ဆ့ကၤကၠါကွံလံန့ၣ် သဘျ့, ပျံၤဘီဘီနလဲၤပှ့ၤပှဲၤတဲာ်တဖျၢၣ်န့ၣ် ခြီနပှ့ၤအဘ့ၣ်ဒီကကွဲၢ်န့ၣ် နစ့မိၢ်န့ၣ်, နကၤထီၣ်ဒီထံဒီကီၢ်နာ်က့န့ၣ်ဒီးန့ၣ်, ဘၣ်မနုၤတၢ်သ့ၣ်တဖၣ် အတဟဲဝဲဒၣ်ထံကီၢ်ပဒိၣ်ပပှၢ်တၢ်ဟ့ၣ်လီၤနၤဘၣ်. အိၣ်ဒၣ်လၢနကစၢ်ပှ့ၤန့ၣ် နကစၢ်မၤလီၤ. မတၤတကါတပာ်ကဲနၤ နကၤထီၣ်နက့ပျံၤဘီဘီလၢအမဲရကၤ, နကၤထီၣ်ခြီခံဘ့ၣ်သၢဘ့ၣ်, နပာ်ထီၣ်ပှဲၤနပှ့ၤဘၣ်န့ၣ် မတၤတကါတပာ်ကဲနၤဘၣ်. အဝဲန့ၣ်သုဘၣ်သ့ၣ်ညါ, ပပာ်, ခီဖျိန့ၣ်ဒီး ပတမ့ၢ်ဝဲဒၣ်သုးကီၢ်အမဲရကၤသုးပဒိၣ်ပပှၢ်တၢ်ဟ့ၣ်နၤဘၣ်, တၢ်နီတမံၤဘၣ်. တၢ်အမဲရကၤအသုးန့ၣ်န့ၣ် ကွၢ်လီၤ မ့ၢ်ဟဲထံၣ်နၤမ့ၢ် ပသီဖိထံၣ်နၤ ပှၤသ့ၣ်ညါလီၤဟဲ, တၢ်ဝဲ တၢ်မၤစၢ်လီၤ ပမ့ၢ်တဲတၢ်ကတိၤပှၤတပာ်လုၢ်, နာ်က့လၢပပှၤကညီန့ၣ် ပပာ်လုၢ်ပာ်ပှ့ၤလီၤသးဒ်သိးပမ့ၢ်တၢ်တမံၤ, တၢ်ကသ့ၣ်ညါပှၤတၢ်တမံၤ. အဃိန့ၣ်ဒီး ပှၤတနီၤနီၤတဲဝဲလၢပှၤကမၤပျံၤမၤဖုး, အဝဲန့ၣ် တၢ်ကျါန့ၣ် ဘၣ်သးထံၣ်ဘၣ်ကဲ, ဘၣ်သးထီၣ်ဘၣ်လၢခီၣ် တၢ်မိၣ်လဲၤထီၣ်သး တတဲလၢညီဘၣ်တၢ်ဂ့ၢ်သ့ၣ်တဖၣ်န့ၣ်နီၤ. အဃိဒီးပပှၤကညီဒီး ပဟးပျံၤတၢ်လၢအတလီၤပျံၤ, ပဟးဘၣ်ယိၣ်လၢအတဘၣ်ယိၣ်, နဟးကၤထီၣ်မကၢလီၤဆ့ကၤကၠါကွံ မတၤတဂၤမးတပာ်ကဲနၤဘၣ်, မတၤတဂၤမးတပာ်ဒိၣ်နၤဘၣ်. ဘၣ်သ့ၣ်ညါဒ်န့ၣ်, ပှၤလၢအပာ်ဒိၣ်နၤ မ့ၢ်ဒၣ်ပကစၢ်လၢပကၤ ပကစၢ်ပာ်ဒိၣ်လီၤပသးလီၤ. အဝဲန့ၣ်သုကဘၣ်တလိၣ်သုပျံၤနီတမံၤဘၣ်. မတၤတဂၤမး ကီၢ်အမဲရကၤခိၣ်နၢ်ကၠီဘၣ်အူကၠံဧါ, Donald Trump မတၤ, နကၤထီၣ် နဆိၣ်ဒီးခြီဖဲအဘ့ၣ် 100 တၢ်မၤသ့ၣ်ညါနၤ ပပာ်နၤလၢပှၤတဆှါအီၤ နဆိဒံးဘၣ်ဟီ. အဃိန့ၣ်သုဘၣ်ပျံၤလၢ သုမၤဒီးသု သုကဲထီၣ်ကၠါကွံလံ သုကၤဒီဖိ သုပျံၤဘီဘီခိၣ်ဖျီ တဆိကမိၣ်သး တၢ်တနၢ်ပၢၢ်တၢ်ဘၣ်ဒီးဖးနးလီၤ. အဃိန့ၣ်ဒီး တၢ်သ့ၣ်တဖၣ်အံၤဝဲတချုးပတဲနီၤ ပသံကွၢ်ဒၣ် ထံကီၢ်ပဒိၣ်ပှၤ lawyer မ့ၢ်ဂ့ၤ, ဒီးပှၤလၢအမၤသကိးတၢ် လၢကဲဘၣ်သုးလၢန့ၣ် 10, 20 မ့ၢ်ဂ့ၤ, သုးလၢ retire မ့ၢ်ဂ့ၤ, နာ်က့နမ့ၢ်မၤဒီးကျိဒီးဝၣ်, ဒီး အဝဲဒၣ် တၢ်သ့ၣ်တဖၣ်န့ၣ်ဒီး အဝဲတဘျီတခီၣ်ဒီးကဲထီၣ်က့ၤဝဲဒၣ်လၢ ဟ့ၣ်ဝဲဒၣ်ပဒိၣ်ပပှၢ်သုး police attention ဘၣ်မနုၤလဲၣ်, နမ့ၢ်မၤဒီးကျိဒီးဝၣ်ဒီး မ့ၢ်ဖျါဝဲဒၣ်, နာ်က့ကျိဝၣ်နာ်က့ဒီးတဘၣ် မ့မ့ၢ်လီၤကျိလၢဒ်သိး အဝဲပှၤခးအီၤဒီးသ့ၣ် ပှၤတပာ်နီတမံၤက့ၤဘၣ်, ပှၤခးအီၤဒီးဖိလၢအမဲရကၤကီၢ်န့ၣ် ပိာ်လီၤခံလၢကယၤညါ, အဟးဒီဖှဲးဒီးကျိဒီးဝၣ်န့ၣ် ပှၤသ့ၣ်ညါလီၤတၢ် နလဲၤပှ့ၤကျိ နကျိမတၤန့ၣ် နကျိအနီၣ်ဂံၢ်နီၣ်ဖီ ပှၤသ့ၣ်ညါကၠီသူကၠီပှၤနခဲလၢာ်လီၤ. ကျိတမ့ၢ်နဟးထၢလၢပှၢ်လၢ်ကျါန့ၣ်, အဃိဒီးပှၤသ့ၣ်ညါနဘၣ်လဲၤဟ့ၣ်လီၤနအမုၢ်နၤဒ်ဒီး နတၢ်ခူသူၣ်နီၣ်ဂံၢ်ခဲလၢာ်ခဲဆ့ ပှၤသ့ၣ်ညါလံ. နတနံၣ်အံၤဒီးကျိဟးထီၣ်ပှဲၤခိၣ်လဲၣ်. လၢပှၤဆါတဂၤန့ၣ် ပှၤအိၣ်ဒီးတၢ် control ကျိခိၣ်န့ၣ် အနီၣ်ဂံၢ်နီၣ်ဖီလဲၤတုၤဖဲလဲၣ် ပှၤဆီၣ်လီၤတုၤ ပဖျါမုၢ်မုၢ်တကိးမုၢ်နုာ်ဒဲးလီၤ ကျိခိၣ်အံၤအိၣ်ဖဲလဲၣ်ဖဲလဲၣ်. အဃိန့ၣ်ဒီးတၢ်သ့ၣ်တဖၣ်အံၤ သုတဘၣ်ပျံၤ သုတဘၣ်ဆိကမိၣ်လၢပဝဲပှၤကညီသ့ၣ်တဖၣ်ဘၣ်. ဝဲပအိၣ်လၢကီၢ်အမဲရကၤကီၢ် ပကတိၤဘၣ်တၢ်ဒီးကီၢ်အမဲရကၤပဒိၣ်ပှၤလၢကဲသုးသ့ၣ်တဖၣ်န့ၣ်န့ၣ်, ယတဲတ့ၢ်ထီဘိလီၤ ပှၤသုးဖိလၢ ပကညီဖိန့ၣ်ကဲဘၣ်သုးဒီဒိၣ်လီၤသ့ၣ်ညါဝဲလီၤ ယဆိကမိၣ်သး. ပကညီဖိလၢကဲဘၣ်သုး အမ့ၢ်တၢ်န့ၣ် အနံၣ် 10 နာ်က့ ဆိ 7 နံၣ် 8 နံၣ် အနံၣ် 10 ဒ်အိၣ်လီၤ အိၣ်ဒီးလံတဘျုးဂၤလံ ယဆိကမိၣ်သး. 15 နံၣ် နနံၣ် 20 ဒ်ဆိကမိၣ်သးလၢတအိၣ်ဒံးဘၣ်. မ့မ့ၢ်လၢအနံၣ် 10 နံၣ် 10 ခီဖျိစးလၢ 2010 န့ၣ်ဒီး ပှၤစးထီၣ်ကဲသုးကဲသံၣ်အိၣ်လံတနီၤလံတနီၤလၢအမဲာ်ညါဒ်ကအိၣ်ဝဲဒၣ်. အဃိန့ၣ်ဒီး ပှၤကလၢပှၤကဲနံၣ် 15 နံၣ်ဒ်အအိၣ်ဒီးလံ ပူၤဂၤပူၤဂၤ ဖးတၢ်ဖိဒီးလံ. အဃိဒီးအနၢ်ပၢၢ်ဝဲဒၣ်လီၤ သုးတၢ်သိၣ်တၢ်သီတၢ်ဘျၢသ့ၣ်တဖၣ်. အဃိန့ၣ်န့ၣ် နကဲသုးတမ့ၢ်ဒ်သိးပှၤကညီ နဟဲက့ၤလီၤလၢကမျၢၢ်ကျါ နကလံလါ နလံလါတန့ၢ်နီတစဲး. ဝဲပလဲၤကဲဘၣ်သုးနီၤ ပကဲဘၣ်အမဲရကၤသုးနီၤ ပကဲဘၣ် police နီၤ တၢ်တခါထွံၣ်တဒုဘၣ်တပာ်ကဲနၤဘၣ် နအိၣ်လၢနလီၢ်န police နီၤ နမူနဒါအိၣ်ဖဲ police အလီၢ်ဖဲန့ၣ်လီၤ. နမူနဒါန့ၣ်အိၣ်ဖဲနကဲသုးအလီၢ်ဖဲန့ၣ်လီၤ. နဟဲက့ၤလၢကမျၢၢ်အကျါနီၤ နလံလါဘူးဝဲလဲၣ် နလဲၤခီပတၢ်လဲၤဘူးနီတစဲးဝဲလဲၣ် နခီကီးပှၤပူၤနၤဘျီဃီလီၤ. အဃိန့ၣ်ဒီး နကဲသုး တၢ်သိၣ်တၢ်သီလၢအဖီၣ်နၤန့ၣ် ဒိးန့ၢ်ဒံးကမျၢၢ်န့ၣ် ပဘၣ်သ့ၣ်ညါ ပကဲ police တၢ်သိၣ်တၢ်သီလၢကဖီၣ်ပှၤဒိးန့ၢ်ဒံးကမျၢၢ်န့ၣ် ပဘၣ်သ့ၣ်ညါလၢပခိၣ်နူာ်ပူၤ ပတမ့ၢ်ဒ်သိးပှၤကညီဘၣ်. ပှၤကညီနကဲဘၣ်ပသုးတဂၤလီၤန့ၣ်ဒီး လဲၤ free က့ၤ free ဒီး နကဲဘၣ်ဒဲကဝီၤခိၣ် အတဲအဒိန့ၣ်ဒီးပဟ့ၣ် ဒဲကဝီၤဖိဘၣ်ကွဲးလံာ် ဒဲကဝီၤခိၣ်လဲၤကတိၤထီၣ်ခံထံၣ်သၢထံၣ် လဲၤအပြဲလီၤဒီး တလိၣ်ကွဲးလံာ်နာ်က့လဲၤဖျိလီၤ ပဟ့ၣ်တၢ်အဒိလီၤမး. ဒီးလၢ KNU ယီၢ်ကျါန့ၣ်အိၣ်ကၢန့ၣ်အိၣ် ထံဖိကီၢ်ဖိလဲၤဖျိဘၣ် KNU တဲလီၤခံထံၣ်သၢထံၣ်န့ၣ် မွဲလီၤကၢန့ၣ်. အဃိန့ၣ်ဒီး တၢ်ဝဲတမ့ၢ်ကီၢ်အမဲရကၤတၢ်မၤဘၣ် ကီၢ်အမဲရကၤန့ၣ်တဒ်န့ၣ်ဘၣ် ပအဲၣ်ဒိးတဲန့ၣ်. အဃိဒီးတနံၤညါအံၤန့ၣ်ဒီး တၢ်လၢယတဲအီၤန့ၣ်န့ၣ် ဘၣ်ဃးဝဲဒၣ်ဒီး လၢတၢ်တအိၣ်အလီၢ်ဘၣ် ဘိၣ်မၠးတဘျီအခါလၢတၢ်ပာ်တ့ၢ်ကွံာ်အီၤ ပတဲလၢပဖုအထၢၣ်သးမွဲက့ၤလီၤမ့ၢ်ဂ့ၤ ပဖု မၤဘၣ်ဆၣ်လၢတၢ်ဘၣ်ဂ့ၢ်ဂီၢ်နာ်က့ဒီး ပှၤကျါန့ၣ်လၢခံကတၢၢ်န့ၣ် ဟဲက့ၤဒီးမၤသကိးဒီးသိၣ်ဒီးကီၢ်သူလ့ၤဒီးဂဲၤပျုၢ်ဂဲၤဆှးကိးနီၢ်ဂၤဒဲးလီၤ. အဝဲန့ၣ်ပပာ်လုၢ်ပာ်ကဲဒီးပာ်လၤပာ်ကပီၤကိးနီၢ်ဂၤဒဲးလီၤ. ဒီးပဖုဘိၣ်မၠးန့ၣ်က့ဒီး ပဖိသၣ်ပနၢ်ဟူဘၣ်ဂ့ၢ်ကျိၤခဲလၢာ်လီၤ. ပှၤလၢအမၤသံတၢ် ပနၢ်ဟူလၢကီၢ်ခိၣ်အကျါန့ၣ် ပှၤမၤသံတၢ်အါကတၢၢ်, ဘူးကတၢၢ်, မၢကတၢၢ်, တၢ်ဝဲကဲဘၣ်ကီၢ်ခိၣ်ဒီး တမ့ၢ်လၢတၢ်ကူၣ်ဘၣ်ကူၣ်သ့ဒိၣ်ထီန့ၣ်, တၢ်န့ၣ်တၢ်န့ၢ်သါဟဲလၢထူဟဲလၢယွၤ, ကတိၤတၢ်န့ၣ်ပဲာ်, တဲတၢ်န့ၣ်ပဲာ်, မၤသံတၢ်ဘူးပနၢ်ဟူန့ၣ်န့ၣ်, နာ်က့န့ၣ်ဒီး ပအဲၣ်ဒိးတဲဒီးတၢ်ဂ့ၤတၢ်ဝါအိၣ် တၢ်တဂ့ၤတဝါအိၣ်လီၤ. နာ်က့ဒီးပဘၣ်ကွၢ်တၢ်ဂ့ၤတၢ်ဝါန့ၣ်အိၣ်ဒီဒူၣ် လၢပှၤကလုာ်အဂီၢ်န့ၣ်, ဘၣ်မနုၤလဲၣ်န့ၣ်ဒီး ပထံၣ်ဘၣ်လၢပယီၤန့ၣ်ဒီးဟဲက့ၤမၤဂ့ၤပှၤ လၢ 88 လၢတၢ်ဂဲၤဝဲဒၣ်ဖုဘိၣ်မၠးန့ၣ် ခဲဒီးဟဲကးထီၣ်ဂဲၤက့ၤပပှၤကညီခဲခဲအံၤ, တၢ်ဂဲၤတၢ်ဒုးတမံၤဃီလီၤ strategy တခါဃီလီၤ, အ plan တခါဃီလီၤ. လၢပျၢၤန့ၣ်ဒီး ဖဲပယီၤကၠိဖိဟဲထီၣ်ဝံၤဒီး ဖဲန့ၣ်ဒီး ဖုဘိၣ်မၠးန့ၣ် ဘၣ်တၢ်ဒုးကဲထီၣ်ကလုာ်ဒူၣ်ဒီတကလုာ်ညါ, တဲယ့ၢ်သးဒီးတၢ်ဖီၣ်စုကဝဲၤတဘျုးဖု, ဒီးတၢ်ကရၢဒိၣ်တဖုဖုန့ၣ် တၢ်ဒုးကဲထီၣ်လၢအဝဲဒၣ် ပှၤပၢၤလီၢ်ဆ့ၣ်နီၤဖးဒိၣ်တဂၤ, အဃိန့ၣ်န့ၣ် နာ်က့ဒီးဒ်လဲၣ်ဒ်လဲၣ်တၢ်သ့ၣ်တဖၣ်န့ၣ် လီၤပှီၢ်န့ၣ်လီၤ. တၢ်ဆၢကတီၢ်မတၤတဂၤမးတကွၢ်မဲာ်ဘၣ်. တၢ်တကျါန့ၣ်ဟးလီၤ ပယီၤန့ၣ်ဟးထီၣ်ဝံၤလီၤ. ခဲခဲန့ၣ်လၢပှၤကညီအကျါန့ၣ် ကဲထီၣ်သးလံ. တနီၤနီၤနုာ်လီၤမၤလၢ NUG ကျါ, တနီၤနီၤလၢ BPLA ကဲသုးခိၣ်ကျၢၢ်, တနီၤနီၤကဲ အအိၣ်ဝဲဒၣ် ဒီဒူၣ်, တၢ်သ့ၣ်တဖၣ်အံၤဒီး အဝဲဒၣ်လၢပယီၤအ plan လီၤ. တမ့ၢ်လၢနကစၢ် plan န့ၣ်ဒီး နဒုးအိၣ်ဒီးတမ့ၢ်ဘၣ်. တၢ်လၢဟဲကဲထီၣ်သးသ့ၣ်တဖၣ် ဂၤ plan ဝဲဒီးကဲထီၣ်သး, တမ့ၢ်လၢသု plan ဒီးကဲထီၣ်တမ့ၢ်ဘၣ်. အဝဲန့ၣ် ရှဲရှဲဖိလီၤ. အဃိန့ၣ်န့ၣ် လၢတၢ်အိၣ်သးအဝဲအံၤတခါအံၤန့ၣ်ဒီး ပဝဲခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ်, နကဲကၠီၤသူဧါ နကဲကၠီၤဝါ နကဲခ့ၣ်မတၤလဲၣ်, ယအဲၣ်ဒိးတဲလၢ နကဆိကမိၣ်ဒီးသကိး ဆီတလဲနတၢ်ဆိကမိၣ်တက့ၢ်, လၢပမ့ၢ်ကီၢ်သူလ့ၤ ဒီးပလီၢ်ကီၢ်ထံသဘျ့ကီၢ်သဘျ့န့ၣ်လီၤ. ဒီးပကသူၣ်ထီၣ်သကိးဝဲဒၣ် ထဲတၢ်ကရၢကရိတဖုန့ၣ် အကဲထီၣ်သးတသ့ဘၣ်. နာ်က့ဒီးအဘၣ်ဒ်ကဘၣ်ဝဲဒၣ်တဖုဘၣ်မနုၤလဲၣ်, တၢ်ကရၢကရိကဲထီၣ်တ့ၢ်အဖုပှဲၤအံၤန့ၣ်ဒီး အလီၤဆီကတၢၢ်ဒီး KTLA သုသ့ၣ်ညါလီၤ. အလီၤဆီန့ၣ်ပှၤဂၤခဲလၢာ်လီၤ. တမ့ၢ်လၢတဲဒိၣ်တဲသီတဲကးကိၢ်ဘၣ်, ကွၢ်ထံခဲခဲ. ဒီးပှၤလၢအကဲထီၣ်အခီၣ်ထံးလၢပျၢၤန့ၣ် ပှၤလၢအကလူးတဲဆါတၢ်လၢ social media တအိၣ်အဖဲန့ၣ်, ဒီးပှၤလၢအကဂဲၤဆၢထၢၣ်ထီဒါတၢ်ဒီး မ့မ့ၢ်လၢ KTLA ဒ်ဆူၣ်ကိးကပၤန့ၣ်လီၤ, မ့ၢ် social အိၣ်ဘူးန့ၣ်ခဲလၢာ်ခဲဆ့ ခီလီၤသီၣ်ရၣ်နနၢ်ဟူဘၣ် အမျိုးမျိုးန့ၣ်လီၤ. အဝဲတၢ်ဆၢကတီၢ် လၢဟဲကဲထီၣ်သးလၢခံကတၢၢ်, ဒီးယနာ်သပှၢ်ကတၢၢ်လၢ ပှၤလၢကဟဲထီၣ်က့ၤတဖု ပှၤတၢ်လီၤမုၢ်လီၤဖးကအိၣ်ဒံးဘၣ်သ့ၣ်သ့ၣ် ပတသ့ၣ်ညါဘၣ်. နာ်က့ဒီးတၢ်လီၤမုၢ်လီၤဖးလၢအအိၣ်ဒီးဝဲဒၣ်အဖီၣ်, ပှၤလၢကဟဲထီၣ်လၢခံဒီး ယနာ်လၢ အဖီၣ်လိာ်စုဒီး KTLA ကန့ၢ်ကိးဖုဒဲးလီၤ. လၢယတၢ်ထံၣ်န့ၣ် သုးမုၢ်ကဟဲထီၣ်ဖဲလဲၣ်တဖုလဲၣ်န့ၣ်ဒီး ဘၣ်သ့ၣ်သ့ၣ်လၢ အတၢ်ထံၣ်တၢ်မံမီၢ်တဒ်သိးဝဲဒၣ် KTLA ဘၣ်သ့ၣ်တအိၣ်ဘၣ်. နာ်က့ဒီးအမ့ၢ်ထုးဖးသးန့ၣ်ဒီး အဖီၣ်လိာ်စုမၤသကိးတၢ်သ့ကွၢ်ဒီး အတၢ်တိာ်တၢ်မုၢ်လၢ်န့ၣ်တမံၤဃီ, နာ်က့ဒီးတၢ်ခဲလၢာ်န့ၣ် ကအိၣ်ဝဲဒၣ်လၢတဂၤလၢအလဲၤဒၣ်ဝဲ, အကဟဲထီၣ်ဒ်ဒီဒူၣ်ဒံး, ဒ်သိးပတဲမုၢ်ကလံ KT ဒ်သိးလၢညါပတဲတ့ၢ် ဒ်သိးကျိာ်လဲၣ်န့ၣ်ဒီး BGF န့ၣ် အမံၤလဲၤတဘျုးဖျၢၣ်လံ, DKB, BGF, PC မတၤလဲၤလဲၤဟဲက့ၤ တုၤလၢ KNA, KNA တဘၣ်ဂီၢ်က့ၤကဒါ တရံးအီၣ်ဝီလီၤ. ခီဖျိတၢ်အိၣ်သးတဂၢၢ်တကျၢၤဘၣ်. အဃိန့ၣ်န့ၣ် အဝဲယတဲပျးန့ၢ်သုဘၣ်မနုၤလၢ KTLA အိၣ်ဒီးတၢ်ဂ့ၢ်နီၤ ယဆိကမိၣ်သးသုနၢ်ပၢၢ်အီၤ, ဒီးဘၣ်မနုၤလၢပဘၣ်မၤတၢ်ဝဲအံၤလဲၣ်, ဘၣ်မနုၤလၢပျံၤဘီပျံၤသူဟဲအိၣ်ထီၣ်န့ၣ်ဒီး ပှၤတနီၤအိၣ်လီၤတဲာ်တနၢ်ပၢၢ်ဘၣ် ဘၣ်မၤဒ်လဲၣ်. ဝံၤလၢခံကတၢၢ် တၢ်ဂ့ၢ်လၢပကဟဲက့ၤကျၢၤတ့ၢ်လၢခံကတၢၢ်ဘၣ်ဃးဒီး ID န့ၣ်လီၤ. ဘၣ်မနုၤပဘၣ်တဲ ID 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 ထီဘိန့ၣ်လဲၣ်. ပတၢ်လဲၤဆူ Washington DC တဝီညါအံၤန့ၣ်ဒီး လံာ်လဲၢ်လၢပတဲတ့ၢ်လံ ပဖးဖျါထီၣ်ဒီးပလဲၤဒီးပဒုးသ့ၣ်ညါ ခိၣ်နၢ်ပဒိၣ်ပပှၢ်ဖျါထီၣ်န့ၣ်ဒီး တၢ်မ့ၢ်တၢ်တီနီၢ်နီၢ်လၢကီၢ်ပယီၤပူၤန့ၣ်ဒီး ပပှၤကညီန့ၣ်တအါ တစှၤန့ၢ်ပယီၤဘၣ်. မ့ၢ်တဲန့ၣ် ကစှၤတစဲးဖိတမှဲးဖိလီၤ. ပယီၤမ့ၢ်အိၣ်တကလးန့ၣ်ဒီး ပပှၤကညီန့ၣ်ဒီး ယဲၢ်ကထိန့ၣ်အိၣ်ဒၣ်တၢ်လီၤ. အဝဲန့ၣ်န့ၣ် ယဲၢ်ကထိတုၤလၢဃုကထိန့ၣ်အိၣ်ဒၣ်တၢ်လီၤ. နာ်က့ဒီး ပမ့ၢ်ကွၢ်လၢတၢ်မၤနီၣ်မၤဃါလၢစရီပတီၢ်ခဲနီၤ ကီၢ်ပယီၤဒီဘ့ၣ်န့ၣ်ဒီး ခီဖျိပယီၤန့ၣ်အိၣ်ဒၣ် 73%, ပပှၤကညီန့ၣ်အိၣ်ဝဲဒၣ် 11% လီၤ. အဃိန့ၣ်ဒီး လၢနကပၢထီၣ်ထံပၢထီၣ်ကီၢ် နပှၤကအိၣ်လီၤ 11% နီၤ နကပၢထံပၢကီၢ်ဒ်လဲၣ်, နကဒုးအိၣ်ထီၣ်ထံဒုးထီၣ်ကီၢ် နပှၤနီၣ်ဂံၢ်အိၣ်လီၤထဲန့ၣ် နကမၤဒ်လဲၣ်. ဒီးတၢ်ဝဲန့ၣ်ပသ့ၣ်ညါလၢတမ့ၢ်တၢ်မ့ၢ်တၢ်တီဘၣ်, တမ့ၢ်တၢ်အဘၣ်ဘၣ်. ဒီးနကလဲၤတဲအီၤလၢတၢ်လၢပယီၤန့ၣ်ဒီး အဝဲဟဲဒိးန့ၢ်ပပှၤကညီခိၣ် ဒိးန့ၢ်ကလုာ်အဒူၣ်အဖိအခိၣ်ဂီၤဘျီ တဲဝဲသးပှၤကလုာ်ခဲလၢာ်လီၤ. ဒီးတၢ်ဝဲန့ၣ်အဘၣ်လီၤ. တၢ်လၢနဒိးန့ၢ်ပှၤခိၣ်ဂီၤဒီး အဝဲကဲပှၤတၢ်လီၤ. နတူၢ်လိာ်နဒိလီၤန့ၣ်ဒီး နကဲပှၤထံဘၣ် အဝဲန့ၣ် နညံဒီးပှၤဂၤတဘူၣ်နီတစဲးဘၣ်. နကလဲၤတဲလၢနပှၤကလုာ် နပှၤကလုာ်န့ၣ် တသ့နီတစဲးလၢၤဘၣ်. အဃိန့ၣ်ဒီးပကစၢ်လီၤဒိဝဲဒၣ်ခိၣ်ဂီၤဝဲ မုၢ်တနံၤ တၢ်ဆၢကတီၢ်လၢပနီၣ်ဂံၢ်နီၣ်ဖီလၢထီၣ်ပှဲၤထီၣ်လံန့ၣ်ဒီး အဝဲန့ၣ်န့ၣ် ထံဂုၤကီၢ်ဂၤ အမဲာ်ကကျိာ်ထီၣ်သးဖဲန့ၣ်တထံၣ်ဒီး ခဲကဲနလဲၤတဲဒီးတၢ် နမၤနဒိတၢ်ဂီၤဒီးန့ၣ် ဖဲပှၤတကလးခံကလး နကမၤဒ်လီၤ နကလဲၤသူၣ်ထီၣ်ထံသူၣ်ထီၣ်ကီၢ်ဒ်လီၤ. အဃိဒီးပဟ့ၣ်ဂံၢ်ဘါကညီဖိလၢ DKB PC မ့ၢ်ဂ့ၤဒီး ဘၣ်ဃးလၢခိၣ်ဂီၤဝဲန့ၣ် ကျဲးစၢး ဆီလီၤဒိထီၣ်သကိး မၤဖျါထီၣ်သကိးပနီၣ်ဂံၢ်နီၣ်ဖီ ပအိၣ်ဘၣ်တၢ်ခွဲးတၢ်ယာ် ပအိၣ်ဘၣ်လၢလၢၢ်မုၢ်ခီၣ်ထံး ပလဲၤတုၤ သုဝဲသုဟဲတတုၤ အိၣ်လီၤဒိတၢ်ဂီၤဒီးဆှၢထီၣ် မၤပာ်ဖှိၣ်ဒီးပာ်ဃူပာ်ဖိးဒီးသး တၢ်ဒုးတၢ်ယၤန့ၣ်ဒီးသုမၤဂ့ၤကတၢၢ်လံ. နကသုထံရူၢ်ကီၢ်သဲးနီၤ သုလဲၤတဖျိဧါ. ပဝဲလၢပအိၣ်လၢလၢၢ်မုၢ်ခီၣ်ထံး ပအိၣ်ဝဲပအိၣ်လၢသ့ၣ်ကၠိခံဝဲနီၤ ပကမၤစၢၤသုပကတူၢ် အဝဲန့ၣ် ပတဲအီၤဒ်န့ၣ်, အဃိန့ၣ်ဒီး ဒ်သိးလၢပပနီၣ်ဂံၢ်နီၣ်ဖီဝဲအံၤ ပမ့ၢ်တဲလၢ ပပှၤကညီန့ၣ်ဒီးအိၣ် 70%, ပယီၤမ့ၢ်အိၣ် 70%, ပှၤကညီ 70%, ပ prove အီၤကသ့အဂီၢ်န့ၣ်ဒီး မ့ၢ်ဒၣ်ထဲတၢ်ဒိခိၣ်အဂီၢ်န့ၣ်လီၤ. အဃိန့ၣ်ဒီး ကျဲးစၢးဒိဂ့ၢ်ခိၣ် ပှၤကညီအိၣ်ဒီးအိၣ်ဒီဒူၣ်တဒိခိၣ်ဂီၢ်ဘၣ် တဲထံသဘျ့ကီၢ်သဘျ့ကတိၤတၢ်ပူၤပူၤနာ်က့ဒီး အတမၤနီတမံၤဘၣ်, အတအိၣ်လၢစရီတဘ့ၣ်ဃီလၢဘၣ်ဃးတၢ်ဒိတၢ်ဂီၢ်န့ၣ်ဒီး နာ်က့ဒီးဒ်သိးလၢသုးက့ယဲၢ်န့ၣ်ဒီး ပသ့ၣ်ဒိဝဲန့ၣ်ဒီး ပဆီၣ်ထွဲဂ့ၤဂ့ၤဘၣ်လီၤ. နာ်က့ဒီး ပတဲဒ်လဲၣ် တဘၣ်ဆှၢထီၣ်လၢ NUG တဘၣ်ဆှၢထီၣ်လၢတၢ်အဂၤဘၣ်. ပာ်ဃာ်လၢနအိၣ်မ့တမ့ၢ် ဘျးကဲဒီးကီၢ်သူလ့ၤ ပဒိၣ်လၢအကဲထီၣ်တ့ၢ်အသး ဝဲဒၣ် judge ဝဲအံၤ ပသုးနီၣ်ဂံၢ်နီၣ်ဖီသ့ၣ် အကဖျါထီၣ်ဝဲဒၣ်. မ့ၢ်မနုၤ ပကလဲၤလီၤနုာ်လီၤဒိလၢသုအိၣ်ဒီးသုတဟ့ၣ်တၢ်ခွဲးတၢ်ယာ်ဘၣ်, ဒိလၢကီၢ် KNU KNU တဟ့ၣ်တၢ်ခွဲးတၢ်ယာ်ဘၣ်. အဃိဒီးပဘၣ်မၤတၢ်လၢတၢ်ကီတၢ်ခဲတၢ်နးတၢ်ဖှီၣ်အပူၤလီၤ. ပဘၣ်မၤလၢတၢ်ဆီၣ်လီၤသး သုတဲဆါပှၤ သုတဲဟးဂီၤပှၤ တဲတရီပှၤန့ၣ် အဲၣ်ဒိးဟ့ၣ်ဂံၢ်ဘါပှၤလၢအဲၣ်ဒိးသးလီထံသဘျ့ကီၢ်သဘျ့ဒီးသးလီသူၣ်ဒီး မၤလၢတၢ်သးစူၤ ယံာ်ယံာ်ဒ်ထံကဆှံတၢ်တဘျီန့ၣ် ပထံၣ်ဒီးပှၤသူၣ်က့သးပှၢ်အါဂၤထံၣ်ဝဲဒၣ်ဒ်န့ၣ်န့ၣ်လီၤ. မၤလၢတၢ်နာ်တၢ်မုၢ်လၢ်တၢ် တၢ်ကွံတပူၤဃီ လၢတၢ်ဆီၣ်လီၤသးသကိး တၢ်သးသွံကတုၤ အပူၤန့ၣ်ဒီး ပနာ်သပှၢ်ကတၢၢ်လၢ တၢ်ချံဝဲန့ၣ် ကမဲထီၣ်ဝဲဒၣ်ဒီးပှၤအါဂၤထံၣ်တ့ၢ်လံဝဲလံ. ဒီးတုၤဒၣ်လဲာ်လၢထံဂုၤကီၢ်ဂၤဒၣ်လဲာ် အဝဲဒၣ်နၢ်ပၢၢ်ဝဲဒၣ် တၢ်လဲၤကျဲဝဲဒၣ်လီၤ မ့မ့ၢ်တဲပၠးန့ၣ် တခါတခါတခါ တၢ်ကရၢကရိဖုတၢ်ဖံးတၢ်မၤန့ၣ်ဒီး ထံၣ်ဝဲဒၣ် ခီဖျိကျဲဝဲမ့ၢ်ကျဲလၢအဘၣ်လၢသုကဘၣ်မၤအီၤဒီး သုကဘၣ်ဟံးတၢ်ဆၢကတီၢ်ကျဲးစၢးန့ၣ်လီၤ. ကျဲအဂၤတအိၣ်ဘၣ် လၢနကထူၣ်ဖျဲးလၢကီၢ်ပယီၤပူၤန့ၣ် နာ်က့ဒီး ခီဖျိသုပှၤကလုာ်တဃူဘၣ်အဃိန့ၣ် နတၢ်ဒ်နဘၣ်ဟ့ၣ်တၢ်ဆၢကတီၢ် နကဘၣ်ကျဲးစၢး မၤတုၤလၢပှၤနၢ်ပၢၢ် ကျဲဝဲအဘၣ်ကတၢၢ်လီၤန့ၣ်ဒီး ပှၤထံဂုၤကီၢ်ဂၤသ့ၣ်ညါဝဲလံ နၢ်ပၢၢ်ဝဲလံ. အဃိန့ၣ်ဒီး ပဝဲပှၤကညီသ့ၣ်တဖၣ် ပကဆီၣ်လီၤသကိးပသးဂၤကဲဂၤကဲ တၢ်ကရၢကရိတဖုတဖု မၤအိၣ်ထီၣ်က့ၤတၢ်နၢ်ပၢၢ်လိာ်သး အဒိန့ၣ်ဒီး ခဲကနံၣ်န့ၣ်ဒီး တလိၣ်လၢပှၤကိးဂၤဒဲးကဘၣ်ကဲထီၣ် KTLA တမ့ၢ်ဘၣ်. ပတဲထီဘိန့ၣ်လီၤ. DKBA အိၣ်လၢလီၢ် PC အိၣ်လၢလီၢ် တဂၤလၢအိၣ်တၢ်လီၢ် ပာ်ဃူဒီးလိာ်သး ခိၣ်နၢ်သ့ၣ်တဖၣ်ဒီး ဒုးအိၣ်ထီၣ်ဝဲဒၣ် တၢ်သးလီၤပလိာ်တခါလၢပကဒုးထီၣ်ကီၢ်သူလ့ၤပဒိၣ် ဒီးဃုထၢထီၣ်ပှၤလၢကူၣ်ဘၣ်ကူၣ်သ့သ့ၣ်တဖၣ် မၤတၢ် Congress ဒီးတၢ်အိၣ်ဖှိၣ်ဒီးမၤထီၣ်က့ၤ ဃုထၢခိၣ်နၢ်သ့ၣ်တဖၣ်ဒီး မၤတၢ်တၢ်မိၢ်လံၤမုၢ်ပှၢ်တခါန့ၣ်ဒီး အဝဲန့ၣ်န့ၣ် ခီၣ်ခါဖးဒိၣ်တခါ ဒီးညီလီၤ တၢ်န့ၣ်တမ့ၢ်တၢ်ကီကီဘၣ်ဒီး ပှၤကညီန့ၣ်တဲတၢ်ညီနမၤနကီ တၢ်တမၤဘၣ် တၢ်လၢနမ့ၢ်မၤန့ၣ် အညီလီၤတၢ်မၤသ့ၣ်တဖၣ်အံၤ တၢ်နပၢတၢ်ပြးတၢ်ဒ်သိးနကဲ DKBA နကဲထီၣ်ဘၣ် BGF အခိၣ်နၢ်တဂၤဒီးန့ၣ် ညီလီၤဒီးနကဲထီၣ်ဘၣ်သုးခိၣ်ပြဲလီၤ ဘၣ်သးကဲထီၣ် KNU ဒီးနကဲထီၣ်ပြဲလီၤပှၤကျါအံၤ အဃိန့ၣ်ဒီး လၢအကဒုးအိၣ်ထီၣ်ပဒိၣ်န့ၣ် အဒ်န့ၣ်လီၤ. နကွဲးဖှိၣ်လိာ်နသးဒီးနတီၢ်လိာ်နသးဒီးဝံၤလီၤ ကဲထီၣ်ပဒိၣ်တဖုန့ၣ်န့ၣ် တမ့ၢ်တၢ်ကီတၢ်ခဲနီတမံၤဘၣ်. တအဲၣ်ဒိးမၤတီတီဘၣ် KNU တအဲၣ်ဒိးမၤပှၤကညီတၢ်မၤဘၣ် မ့ၢ်တဲတၢ်ကတိၤလၢ အဃိန့ၣ်ဒီး ဟးထီၣ်ကွံာ်ဝဲဒၣ်လၢဘၣ်အိၣ်ကၠံ အဂၤလၢအပူၤ ကညီကီၢ်ကဘၣ်တၢ်ပာ်ပနီၣ်အီၤန့ၣ်န့ၣ် အဝဲတအိၣ်ဘၣ်. အတၢ်လီၤမၢ်သုကြးလီၤ. မ့မ့ၢ်လၢကညီစုကဝဲၤဘၣ်လၢကညီဖိအစုပူၤ တၢ်တထံၣ်န့ၣ်ဒီးတၢ်မၤတၢ်အီၤ တၢ်တထံၣ်န့ၣ်ဒီးအတၢ်မူမူနီၤ. အဃိန့ၣ်ဒီး တၢ်တထံၣ်ဒ်လီၤဂ့ၤဒ်လဲၣ်ဂ့ၤန့ၣ်ဒီး အဝဲကဲဝဲဒၣ်တၢ်ဒုး ပတဲတ့ၢ်လံ ဘၣ်ဃးလၢသုးတပၤန့ၣ်ဒီး အမျးကယၤပှဲၤပှဲၤ ပဆီၣ်ထွဲလၢကိးဖုဒဲးန့ၣ်လီၤ. နာ်က့ဒီး ကညီကီၢ်ကဘၣ်တၢ်စံၣ်ညီၣ်တီနံၤအီၤန့ၣ်ဒီး တၢ်ဝဲန့ၣ်န့ၣ် ဘၣ်ဃးဒီးထံရူၢ်ကီၢ်သဲး. အဃိန့ၣ်ဒီး ပှၤတဂဲၤဆၢထၢၣ်နီတဖုဘၣ်အဃိန့ၣ်ဒီး တၢ်ကရၢကရိကဲထီၣ်တဘျုးဖုတဆိကမိၣ်တၢ်ဂ့ၢ်ဝဲဘၣ်. နာ်က့ဒီး ပ KTLA the government ကီၢ်သူလ့ၤ ပသးအိၣ်ဒုးအိၣ်ထီၣ် ကညီကီၢ်ကဘၣ်တၢ်စံၣ်ညီၣ်ပာ်ကဲအီၤလီၤန့ၣ်ဒီး စုကဝဲၤကဘၣ်အိၣ်လၢပစုပူၤသ့ၣ်တဖၣ် မ့ၢ်နၢ်ပၢၢ်ပှၤန့ၣ်ဒီး မ့ၢ်နၢ်ပၢၢ်လိာ်ပသးန့ၣ်ဒီး တၢ်ရဲၣ်တၢ်ကျဲၤန့ၣ်ဝံၤဝဲဒၣ်ဖဲန့ၣ်လီၤန့ၣ်ဒီး မ့ၢ်တၢ်လၢယအဲၣ်ဒိးတဲအီၤလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. ဆၢဂ့ၤဆၢဝါက့ၤ ခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိခဲလၢာ်လၢဟဲနုာ်လီၤဒီးဟ့ၣ်ဂံၢ်ဘါဒံးကီၢ်သူလ့ၤ direction ဝဲအံၤ, သုဝဲကိးနီၢ်ဂၤဒဲး သုမ့ၢ်ပှၤလုၢ်ဒိၣ်ပှ့ၤဒိၣ် ဆၢဂ့ၤဆၢဝါသုလၢသုကအိၣ်မုာ်ဆိးပၢၤသကိးကိးနီၢ်ဂၤဒဲးန့ၣ်တက့ၢ်. လၢခံပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နၣ်ရံၣ်တဘ့ၣ်ဃီအဖီလာ် ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤလၢ ဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤ ပကီၢ်သူလ့ၤ ဒီးဆိၣ်ဂ့ၤက့ၤ ကီၢ်အမဲရကၤန့ၣ်တက့ၢ်. တၢ်ဘျုး.